တီၤနၣ်ရံၣ်န့ၣ်န့ၣ် ပကဖးဒီးဒိကနၣ်သကိးလံာ်စီဆှံခံတီၤ, ဒ်ပသရၣ်ဒိၣ်လၢကဟ့ၣ်ခီဟ့ၣ်နီၤလီၤပှၤတၢ်ကစီၣ်ဃုထၢဝဲဒၣ်အသိးဒီးတၢ်ကစီၣ်တၢ်ဘၣ်ထွဲဝဲဒၣ်အသိးန့ၣ်န့ၣ်, တၢတတီၤန့ၣ်န့ၣ်မ့ၢ်ဝဲဒၣ် လွံၢ်မိၤၡ့အဆၢဒိၣ် 23 အဆၢဖိ 19, လွံၢ်မိၤၡ့အဆၢဒိၣ် 23 အဆၢဖိ 19, ယွၤတမ့ၢ်ဘၣ်ပှၤကညီလၢအကကတိၤတၢ်ကဘျံးကဘျၣ်ဘၣ်, ဒီးတမ့ၢ်ဘၣ်ပှၤကညီဖိခွါလၢအကပီၢ်ယၢ်လီၤက့ၤအသးဘၣ်စံးတၢ်, ဒီးတမၤဘၣ်ဝဲဘၣ်ဧါ, ကတိၤတၢ်, ဒီးတမၤဂၢၢ်မၤကျၢၤဘၣ်ဧါ. ခံတီၤတတီၤန့ၣ်န့ၣ် အမ့ၢ်ဝဲဒၣ် လံာ်ကလၤတံအဆၢဒိၣ် 5 အဆၢဖိ 22 တုၤ 23 လီၤ. လံာ်ကလၤတံအဆၢဒိၣ် 5 အဆၢဖိ 22 တုၤ 23. မ့မ့ၢ်သးအတၤသၣ်န့ၣ် မ့ၢ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီၣ်လီၤပသး, တၢ်ကီသူၣ်ကီသးသ့ၣ်တဖၣ်န့ၣ်လီၤ. တၢ်ဒ်န့ၣ်အသိးတဖၣ်အံၤ တၢ်သိၣ်တၢ်သီလၢအတြီအီၤန့ၣ် တအိၣ်ဘၣ်နီတမံၤဘၣ်လီၤ. တနံၤညါအံၤန့ၣ်န့ၣ် ပဘၣ်ဘျုးဘၣ်ဆိၣ်ဂ့ၤသကိးလၢယွၤလီၤ. မ့ၢ်ဂ့ၢ်ဒ်လဲၣ်, ယွၤအတၢ်အိးထီၣ်န့ၢ်ကျဲ, ဒီးခီဖျိလၢ ပကီၢ်တကူၣ်လံာ်စီဆှံကၠိအိၣ်မုၢ်နံၤအဃိဒီး ကၠိတၢ်သုးကျဲၤကတဲာ်ကတီၤအံၤအပူၤန့ၣ်န့ၣ် ဆှၢလီၤန့ၢ်ပှၤ ပခၢၣ်စး ပသရၣ်လုၢ်ဒိၣ်ပှ့ၤဒိၣ်ပခိၣ်ပနၢ် လၢအဟဲဒီးကဒုးဘၣ်ဘျုးပှၤလၢကစၢ်အကလုၢ်ကထါန့ၣ်လီၤ. ခၢၣ်စးသရၣ်ဒိၣ်လၢအဘၣ်တၢ်ဆှၢလီၤန့ၢ်ပှၤန့ၣ်န့ၣ် အမံၤမ့ၢ်ဝဲဒၣ် သရၣ်ဒိၣ်အိရၢၣ်န့ၣ်လီၤ. ယသးအိၣ်ဒုးသ့ၣ်ညါသကိးလိာ်ပသးတစဲး မ့ၢ်ဂ့ၢ်ဒ်လဲၣ်, ကမျၢၢ်ဒူၣ်ထၢလၢဟဲဖဲအံၤ တဝာ်စိစိဖိဒုး ဘၣ်သ့ၣ်သ့ၣ်ကသ့ၣ်ညါအီၤသနာ်က့ အတဝာ်ဒုး တမ့ၢ်ကသ့ၣ်ညါအီၤလီၤတံၢ်လီၤဆဲးဒံးဘၣ်. လီၤဆီဒၣ်တၢ် စၢၣ်မူသီမျိုးဆက်သစ် ဖိသ့ၣ်တဖၣ်ဒုး တမ့ၢ်ကသ့ၣ်ညါသရၣ်ဒံးဘၣ်. သရၣ်အံၤဒုး တမ့ၢ်ပှၤစီဆှံလၢပဂီၢ်ဘၣ်. မ့ၢ်ဒၣ်ပရပ်ကွက်သူရပ်ကွက်သား တောင်သူကုန်းရပ်ကွက် ဒီးပမ့ၢ်တဲလၢတၢ်အိၣ်ဖှိၣ်ဒုးန့ၣ်န့ၣ် မ့ၢ်ဒၣ်ပ အင်းစိန်ကညီဘျၢထံတၢ်အိၣ်ဖှိၣ် KBC တၢ်အိၣ်ဖှိၣ်ဖိလီၤ. အဝဲဟံးအိၣ်ဒၣ်ဖဲ တၢ်အိၣ်ဖှိၣ်သရိာ်အကပိာ်ကပၤ တဘူၣ်တယံၤလၢယိၤဒယၤစ့န့ၣ်လီၤ. အဃိဒီး မ့ၢ်ပရပ်ကွက်သူရပ်ကွက်သား မ့ၢ်ပတံၤသကိး ဒီးမ့ၢ်ပခိၣ်ပနၢ်တဂၤ ဒီးသရၣ်အံၤခဲအံၤန့ၣ်န့ၣ် အဝဲဒၣ်ဟ့ၣ်လီၤပာ်စီဆှံအသးလၢာ်ဆၢလၢာ်ကတီၢ် လၢပကီၢ်တကူၣ်သရၣ်သမါကရၢ ဒ်နဲၣ်ရွဲၣ်တဂၤအသိး အဝဲဒၣ်ဟ့ၣ်လီၤပာ်စီဆှံအသး ဒီးဟံးမူဟံးဒါဒီးမၤသကိးတၢ် တုၤအဖၢမုၢ်အံၤဒီး ဆူမဲာ်ညါစ့ၢ်ကီးန့ၣ်လီၤ. ခဲအံၤန့ၣ်န့ၣ် ပဟ့ၣ်လီၤတၢ်ဆၢကတီၢ်လၢသရၣ်ဒိၣ်စုပူၤ လၢကဒုးဘၣ်ဘျုးပှၤလၢကစၢ်ကလုၢ်ကထါလီၤ. တၢ်ဘျုးလီၤ. ပစံးဘျုးဘၣ် ကစၢ်ယွၤအဘျုးအဖှိၣ်ဒိၣ်ဒိၣ်အါလီၤ. ဒီးတၢ်အိၣ်ဖှိၣ် တူၢ်လိာ်ပှဲၤကီၢ်တကူၣ်လံာ်စီဆှံကၠိအမုၢ်နံၤ, အဝဲအံၤမ့ၢ်တၢ်ဂံၢ်တၢ်ဘါဖးဒိၣ်လၢ ပကီၢ်တကူၣ်လံာ်စီဆှံကၠိ အတၢ်ဖံးတၢ်မၤအဂီၢ်စ့ၢ်ကီးန့ၣ်လီၤ. ဒီးယဲဒၣ် ယဲဖဲအံၤဒီး အပူၤကွံာ် 2 နံၣ် 3 နံၣ်န့ၣ် ပလဲၤဆူကၠဲးလးမီၢ်ကၠိမ့ၢ်နီၤ, ပလဲၤဆူကၠဲးလးမီၢ်ကၠိန့ၣ် ယတဲပၠး ပသရၣ်ဒိၣ် Doctor သီတူၢ်ထူ လၢယၤဒီးသရၣ်ဒိၣ်လါဘၣ်အတၢ်ဘၣ်ထွဲ, ဒီးဝံၤဒုး ယကဘၣ်တဲ ယဒိးတဲမ့ၢ်နီၤ, ဘၣ်ဆၣ် ပဆဲးတမှဲာ်ပူၤန့ၣ် ယအဲၣ်ဒိးပာ်ဖျါစ့ၢ်ကီး 1990 ဒီး 93 အဘၢၣ်စၢၤန့ၣ် ဖဲန့ၣ်န့ၣ် ယအိၣ်လၢ KBC ကျဲးစၢးကရၢဒီး ကရၢခိၣ်မ့ၢ်နီၤ, တၢ်မၤဖဲန့ၣ် ကျဲးစၢးကရၢပာ်နဲၣ်တၢ်ဖဲန့ၣ်, ဒီးတၢ်လီၢ်ဖဲန့ၣ်န့ၣ် တဘျီဘၣ်တဘျီန့ၣ် ယဲယကွဲ ပဖုသရၣ်ဒိၣ်လါမး, ပကတဲမးလၢတၢ်ကွၢ်ကဒါက့ၤမ့ၢ်ဂ့ၤ တၢ်ဂဲၤတၢ်ကျဲၤလီၤဆီမ့ၢ်ဂ့ၤ, ဟဲကွဲအီၤ, အဝဲဟ့ၣ်ဂံၢ်ဘါပကျဲးစၢးကရၢဖိ 19 န့ၣ် ယဟဲနုာ်လီၤလၢ ကီၢ်သရၣ်သမါကရၢ, ကီၢ်တကူၣ်သရၣ်သမါကရၢန့ၣ် ယလဲၤနုာ်လီၤဖဲန့ၣ်ဒီး တၢ်လၢအလီၤဆီဒီးယၤန့ၣ် တၢ်မနုၤလဲၣ်န့ၣ် ပကီၢ်တကူၣ်သရၣ်သမါကရၢန့ၣ် ပမ့ၢ်ဘၣ်တဲန့ၣ် တခါန့ၣ်မ့ၢ်နီၤ, ဘူးလဲန့ၣ် ပန့ၢ်ဘၣ်လၢလါအီးထိဘၢၣ် သရၣ်သမါတၢ်မၤလိဝံၤမးလီၤ. ဒီးနံၣ်ညါန့ၣ် ပှၤကဟ့ၣ်ပှၤလါလၢတအိၣ်, အဘူးလဲတအိၣ်, ဒီးတၢ်အိၣ်ဖှိၣ်ရိဖှိၣ်နၤအံၤ နကလဲၤထီၣ်မနုၤမတၤန့ၣ် တၢ်ကီတၢ်ခဲမ့ၢ်နီၤ, တၢ်ကီတၢ်ခဲအိၣ်, အဝဲအံၤန့ၣ် ဒီးပတဲလၢကရၢန့ၣ်အိၣ်ယၤတဂၤလီၤ. အဝဲအံၤန့ၣ် တၢ်လၢယလဲၤခီဖျိဘၣ်မ့ၢ်နီၤ, တၢ်လၢကီဝဲခဲဝဲ, ဒီးဖဲန့ၣ်န့ၣ် ပှၤလၢယမဲာ်ညါတစိၤန့ၣ် အဝဲသ့ၣ်မၤဝဲဒၣ် သရၣ်သမါကရၢအမုၢ်နံၤန့ၣ် တၢ်အိၣ်ဖှိၣ်တဖုန့ၣ် ဟ့ၣ်ဝဲလံာ်လဲၢ်တဖျၢၣ်, ဒီးပှၤဟဲက့ၤဟ့ၣ်ဟ့ၣ်တဟ့ၣ်ဟ့ၣ် အဝဲန့ၣ်အိၣ်သးဒ်န့ၣ်မ့ၢ်နီၤ. ဖဲယဆိကမိၣ်လီၤဒ်လဲၣ်န့ၣ် အဝဲယတဲပိာ်တၢ်ဖိလၢခိၣ်နၢ်တနီၤဒီး အဝဲဒုး ပတၢ်ကရၢကရိန့ၣ် တၢ်ဖံးတၢ်မၤဖိဒီးမး နကဂဲၤဆၢထၢၣ်တညီဘၣ်. ယတဲယဒီထုးလီၤလံာ်ဒဲးအဆံးဖိ, ဒ်ဘီ နမ့ၢ်ဒီးမၤကွၢ်ဒီးမၤန့ၣ် အဝဲန့ၣ် ယစိာ်လီၤလံာ်ဒၢသ့ၣ်တဖၣ်ဒီး အဆံးအဆံးဖိအီၤနီၤ. အခဲအံၤ ပကတဲလံာ်စီဆှံကၠိအမုၢ်နံၤ ပကီၢ်သရၣ်သမါအမုၢ်နံၤ, ယဟဲဆူသရၣ်ဒိၣ်လါဘၣ် ယကိး, သရၣ်ဒိၣ်, အါယၤဟဲဟဲ, တၢ်ဂ့ၢ်မတၤလဲၣ်, ယဒီးထံၣ်နၤတၢ်ဂ့ၢ်ဝဲအံၤလီၤ. ဒီးယတၢ်ကရၢကရိ ဝဲယတဲပျးအီၤ, ယတဲပျးအီၤဒီး အဝဲဒၣ်တဲဝဲဒၣ်, တဘၣ်ကိးဂ့ၤနၤ, ပကက့ၤဒ်နၤ, အခီပညီန့ၣ် ပသရၣ်သမါကရၢအမုၢ်နံၤဒ်ဒၢန့ၣ် အဝဲ ဆှၢလီၤလၢအတၢ်အိၣ်ဖှိၣ်, အဝဲဟ့ၣ်ဂံၢ်ဘါယၤဒ်ဒီး ယလဲၤဆူတၢ်အိၣ်ဖှိၣ်တဖှိၣ်တဖှိၣ် တၢ်အံၤစ့ၢ်အီၤန့ၣ် ပတံၤပသကိး ပအိၣ်ပဆိးလီၤစ့ၢ်ပလဲၤ ဒီးဖဲန့ၣ်အလီၢ်ခံန့ၣ် ပတၢ်ဖံးတၢ်မၤန့ၣ် ဝံထီၣ်ပသီထီၣ်မ့ၢ်နီၤ. အဝဲအံၤမ့ၢ် တၢ်လၢပသးပ့ၤနီၣ်တသ့မ့ၢ်နီၤ. ပဖုသရၣ်ဒိၣ် Doctor လါဘၣ် မ့ၢ်ပှၤလၢ အဆီၣ်ယၤလၢပကတဲမးလၢတၢ်ဖံးတၢ်မၤဝဲအံၤ လၢတၢ်ကကဲထီၣ်လိၣ်ထီၣ်မ့ၢ်နီၤ. ဒီးခံမံၤတမံၤအံၤန့ၣ်မ့ၢ်ဒၣ်တၢ်စံးဘျုးအသီတခါလီၤ. တၢ်စံးဘျုးန့ၣ် အခဲအံၤန့ၣ် ပဘှီလီၤသရၣ်သမါကရၢဟံၣ်မ့ၢ်နီၤ, သရၣ်သမါကရၢဟံၣ်လၢမိၢ်ပၢ်ဖံဖုအစိၤ 1955 မ့ၢ်နီၤ, 55 အဝဲအံၤန့ၣ် ဘှီထီၣ်ဝဲဒၣ်န့ၣ် တစိၤတစိၤတုၤလီၤလၢခဲအံၤယဲဒၣ်ယမူယဒါအစိၤ, ဒီးခဲအံၤပစံးမၤဂ့ၤမ့ၢ်နီၤ, ပစံးမၤဂ့ၤန့ၣ် ဖဲမ့ၢ်ကပတၢ်အိၣ်ဖှိၣ်သရၣ်ဒိၣ် Doctor စီၤထူၣ်ထူသုကွၢ် နစံး နစးဘှီလီၤအံၤဧါ, ယစံးဝဲန့ၣ် အခဲအံၤ ပဘှီလီၤတကးလၢၤဘၣ်နီၤ, ပ August 12 သီန့ၣ် ပကပာ်စီဆှံအီၤလီၤ. ဂ့ၤအီၤနီၤ, ဒ်ဘၣ်တဲန့ၣ် ပှၤလၢအဘှီန့ၢ်ပှၤ ပှၤလၢအဂ့ၤ, ဒီးဆီတလဲကွံာ်တၢ်ခဲလၢာ်လီၤ. အဃိန့ၣ်ဒီး ပစံးဘျုးဘၣ်နီၤ ဖဲအံၤပသရၣ်သမါသ့ၣ်တဖၣ် ဒီးဖိစၢၤသ့ၣ်တဖၣ် လၢအဟ့ၣ်မၤဘူၣ်မၤတီၢ်နီၤ, အဝဲအံၤမ့ၢ်တၢ်စံးဘျုးက့ၤ ပသရၣ်သမါသ့ၣ်တဖၣ်ဖဲအံၤဘၣ်နီၤ. ဘၣ်မနုၤလဲၣ်န့ၣ် တၢ်သံကွၢ်ယၤဒ်အံၤန့ၣ် မ့ၢ်ယတၢ်သးခုလီၤဘၣ်နီၤ. ဘၣ်မနုၤလဲၣ်န့ၣ် ပှၤသးစၢဃုာ်ဒီး ပတၢ်ကရၢကရိအတၢ်ဖံးတၢ်မၤစ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ် ကၠိမုၢ်နံၤဘၣ်နီၤ, ကၠိမုၢ်နံၤန့ၣ် မ့ၢ်တၢ်လၢ အဝဲသ့ၣ် ဃုထၢထီၣ်တၢ် ဟ့ၣ်ဃာ်အခိၣ်တီန့ၣ် သူၣ်လီၤသးလၢတၢ်မ့ၢ်တီ သးထီၣ်သးတၢ်သးတံၢ်စီ. အဃိန့ၣ်ဒီး ဒ်ဖဲမ့ၢ်ကပနၢ်ဟူဘၣ်အသိး တၢ်လၢ ပှၤကညီသ့ၣ်တဖၣ်န့ၣ် ဃုထံၣ်န့ၣ် တၢ်မ့ၢ်တၢ်တီဒ်သိး တၢ်အိၣ်မူကဂၢၢ်ကကျၢၤအဂီၢ်န့ၣ်လီၤ. အဝဲအံၤန့ၣ်ဒုးပှၤကညီအန့ဆၢၣ်လီၤ. ဃုထံၣ်န့ၢ်ဝဲဃုမၤဝဲ တၢ်မ့ၢ်တၢ်တီမ့ၢ်တအိၣ်ဘၣ်ဒီး တၢ်အိၣ်မူကပှဲၤဒီးတၢ်လီတၢ်ဝ့ၤ တၢ်အဘၣ် အဝဲအံၤမ့ၢ်တအိၣ်န့ၣ် ကအိၣ်ဒီးတၢ်လီတၢ်ဝ့ၤ, တၢ်ကဘျံးကဘျၣ်, တၢ်ဟးဂူာ်ဟးဂီၤ, ဒီးတၢ်တတီတလိၤတဖၣ်န့ၣ်လီၤ. ဟီၣ်ခိၣ်အတၢ်မ့ၢ်တၢ်တီတဖၣ်အံၤ တမ့ၢ်တၢ်လၢတၢ်ပှဲၤလၢ တၢ်အိၣ်မူအတၢ်ဂၢၢ်တၢ်ကျၢၤအဂီၢ်ဘၣ်. အဃိဒီးပဃုအီၤလီၤ. နၤဃုဃုယၤဃုလီၤ. ပဒိၣ်လီၤသီန့ၣ် ပတၢ်ဆိကမိၣ်န့ၣ် တၢ်မၤတမျိုး, ပဆိကမိၣ်လၢပတၢ်မ့ၢ်တၢ်တီပတၢ်ဘၣ်အီၤ, ဘၣ်ဆၣ်ဒီးကစၢ်ယွၤပာ်ပှၤအလီၢ်န့ၣ် တၢ်လီၢ်တမျိုး, အဝဲအံၤဒီးအါလၢတက့ၢ်န့ၣ် ပှၤလဲၤခီဖျိဘၣ်ဒ်န့ၣ်မ့ၢ်နီၤ. အဃိန့ၣ်ဒီး ဟီၣ်ခိၣ်အတၢ်မ့ၢ်တၢ်တီဒု တမ့ၢ်တၢ်လၢတၢ်ပှဲၤဘၣ်. 1 ကရံၣ်သူး အဆၢဒိၣ် 10 အဆၢဖိ 23 န့ၣ် တဲဝဲဒၣ်ဒ်လဲၣ်န့ၣ်, တၢ်ခဲလၢာ်မ့ၢ်အတီအလိၤဘၣ်ဆၣ်ဒီး တၢ်ခဲလၢာ်တမၤအါထီၣ်တၢ်ဘျုးတၢ်ဖှိၣ်ဘၣ်. တၢ်ခဲလၢာ်မ့ၢ်အတီအလိၤဘၣ်ဆၣ်ဒီး တၢ်ခဲလၢာ်တမၤထီၣ်မၤထီတၢ်ဘၣ်. အဃိန့ၣ်ဒီး တၢ်လၢ တၢ်အိၣ်မူလၢအဒိၣ်ထီၣ်ထီထီၣ် တၢ်အိၣ်မူလၢအဂၢၢ်အကျၢၤန့ၣ် ထဲဒၣ်ပသူၣ်လီၤပသးလၢကစၢ်ယွၤအကလုၢ်ကထါ, ထဲဒၣ်ပသူၣ်လီၤပသးလၢကစၢ်ယွၤအဂၢၢ်ပူၤလီၤ. အဝဲအံၤမ့ၢ်တၢ်လၢအကါဒိၣ်လၢပဂီၢ်စ့ၢ်ကီးန့ၣ်လီၤ. ပဝဲလၢပှၤစူၢ်က့ၤနာ်က့ၤတဖၣ်အဂီၢ်န့ၣ် ပကဘၣ်မူလၢသးအတၢ်မ့ၢ်တၢ်တီအပူၤ, အတၢ်မ့ၢ်တၢ်တီ, အဝဲမ့ၢ်တၢ်လၢအကါဒိၣ်လီၤ. လီၤဆီဒၣ်တၢ်ပကဘၣ်သၣ်ထီၣ်စ့ၢ်ကီး, ပမူအံၤဒီး ပကဘၣ်သၣ်ထီၣ်စ့ၢ်ကီးဒံး, အဝဲမ့ၢ်တၢ်လၢအကါဒိၣ်န့ၣ်လီၤ. တၢ်သၣ်ထီၣ်သးတၢ်သၣ်ခံစီအံၤ ကဒုးနဲၣ်ဖျါထီၣ် ပတၢ်အိၣ်မူအိၣ်ဂဲၤ, ဒီးကဟ့ၣ်စ့ၢ်ကီးတၢ်ကပီၤလၢပှၤဂုၤပှၤဂၤစ့ၢ်ကီးန့ၣ်လီၤ. အဃိဒီးတၢ်ဂ့ၢ်ဖိန့ၣ် ဒ်တၢ်နီၤဖးအပူၤကအိၣ်ဝဲခံဘီ, သူၣ်လီၤသးလၢတၢ်မ့ၢ်တၢ်တီ, သူၣ်လီၤသးလၢတၢ်မ့ၢ်တၢ်တီ, ဒီးအဝဲအံၤန့ၣ် တၢ်သူၣ်လီၤသးလၢတၢ်မ့ၢ်တၢ်တီလၢအမ့ၢ်ကစၢ်ယွၤအံၤ မ့ၢ်တၢ်အဂၢၢ်အကျၢၤကတၢၢ်လီၤ. မ့ၢ်တၢ်အဂၢၢ်အကျၢၤကတၢၢ်လီၤ. တဘျီဘျီန့ၣ် ပသူၣ်လီၤပသးန့ၣ် ပဆိကမိၣ် ကဂၢၢ်ကျၢၤလၢပဂီၢ်လီၤ. ဘၣ်ဆၣ်ဒီး ပလဲၤခီဖျိတၢ်အဖီခိၣ်န့ၣ် ပထံၣ်တၢ်လၢ ပတၢ်သူၣ်လီၤပသးအမ့ၢ်အတီန့ၣ် အိၣ်ဒၣ်လၢကစၢ်ယွၤအစုပူၤ, အဝဲပကဘၣ်ဘျုးလီၤပသးန့ၣ်လီၤ. အဃိန့ၣ်ဒီးပထံၣ်ဘၣ်လၢဖဲမုၢ်ကတၢ်ဖးထီၣ်လံာ်စီဆှံ လွံၢ်မိၤၡ့အဆၢဒိၣ် 23 အဆၢဖိ 13 တုၤ 26 န့ၣ်လီၤ. အဝဲန့ၣ်ပထံၣ်ဘၣ်တၢ်မနုၤလဲၣ်န့ၣ် စီၤဘၤလးလဲၤကိး စီၤဘံလးဆူကစၢၢ် ပံးစကါဒိၣ်အဒီခိၣ်ဒီး မၤထီၣ်တၢ်လုၢ်လီၢ်ဒီး မၢစီၤဘံလး ဆိၣ်အၢပှၤအံၣ်စရ့လးဖိတဖၣ်လီၤ. ဒီးတၢ်ဂ့ၢ်ဖိန့ၣ် အဝဲအံၤန့ၣ် ပသ့ၣ်ညါထီၣ်, ဘၣ်မနုၤလဲၣ်န့ၣ် ပှၤ မိၤအၤအစီၤပၤဝဲအံၤန့ၣ် နၢ်ဟူဝဲ ထံၣ်ဝဲ ပှၤအံၣ်စရ့လးဖိသ့ၣ်တဖၣ် အတၢ်မၤနၢၤအီၤ, အတၢ်မၤနၢၤပှၤအမိၢ်ဖိသ့ၣ်တဖၣ်အီၤ. အဃိဒီး အဝဲမ့ၢ်ပှၤလဲၤကီး ပတဲမးလၢဝံ, ဒီးမ့ၢ်ပှၤလဲၤကီးဒီး ကမၢဆိၣ်အၢဝဲဒၣ်ပှၤအံၣ်စရ့လးဖိန့ၣ်, ကမၢပှၤဆိၣ်အၢဝဲဒၣ်ပှၤအံၣ်စရ့လးဖိန့ၣ်, အဝဲအံၤပထံၣ်ဘၣ်တၢ်မနုၤလဲၣ်န့ၣ်, စီၤဘံလး ကျဲးစၢးဒ်သိးကဆိၣ်အၢပှၤအံၣ်စရ့လးဖိသနာ်က့န့ၣ်, ကစၢ်ယွၤတဟ့ၣ်အီၤတၢ်ခွဲးတၢ်ယာ်လၢ ကဆိၣ်အၢပှၤအံၣ်စရ့လးဖိဘၣ်. ကစၢ်ယွၤတဟ့ၣ်ခွဲးတၢ်ယာ် လၢအမဲာ်ညါန့ၣ် ကစၢ်ယွၤတဲအီၤလၢ ကဘၣ်ဆိၣ်ဂ့ၤပှၤအံၣ်စရ့လးဖိလီၤ. ဒီးပမ့ၢ်စံးကွၢ်က့ၤန့ၣ် ပထံၣ်ဘၣ်လၢ ပှၤမိၤအၤအစီၤပၤဒီး ပတဲမးလၢ စီၤဘံလး အဘၢၣ်စၢၤန့ၣ်, လၢန့ၣ်အီၤန့ၣ် စီၤပၤအတၢ်မၢအီၤ, လၢအံၤအီၤန့ၣ် ပှၤလၢအမၤကစၢ်ယွၤအတၢ်, ပှၤလၢကစၢ်ယွၤနာ်န့ၢ်, လၢအံၤအီၤတၢ်မၢအီၤလၢနကဘၣ်ဆိၣ်အၢန့ၣ် ပထံၣ်ဘၣ်လၢ စီၤဘံလး မၤဝဲတသ့စ့ၢ်ကီး, ဒီးကစၢ်ယွၤတဲအီၤဒၣ်ဒ်အံၤလီၤ, နဘၣ်ဆိၣ်ဂ့ၤလီၤ. အဃိန့ၣ်ဒီး ဒ်ယွၤအတၢ်အၢၣ်လီၤအီလီၤ အိၣ်တ့ၢ်လၢအံၣ်စရ့လးဖိအဂီၢ်လၢလၢပှဲၤပှဲၤအသိးန့ၣ်, ယွၤတလဲလိာ်တၢ်ပာ်သးန့ၢ်ဘၣ်. ကယဲၢ်တၢ်လၢအအၢၣ်လီၤတ့ၢ်ဝဲအသိးန့ၣ် မၤဝဲန့ၣ်လီၤ. အဝဲအံၤ ပထံၣ်ဘၣ်လၢကစၢ်ယွၤဒီးပှၤအံၣ်စရ့လးဖိ, ပမ့ၢ်တဲဘၣ်ဒီးတဆီဘၣ်တဆီ တဆီဘၣ်တဆီန့ၣ် ကစၢ်ယွၤအၢၣ်လီၤတ့ၢ်ဝဲအသိးန့ၣ် မၤဝဲလီၤ. အခဲအံၤန့ၣ် တဲဒီးပှၤအံၣ်စရ့လးဖိန့ၣ်သ့ၣ်တဖၣ်န့ၣ် ကဆိၣ်ဂ့ၤန့ၣ် ဆိၣ်ဂ့ၤဝဲစ့ၢ်ကီးန့ၣ်လီၤ. အဃိဒီး ဖဲလၢစီၤဘၤလးသံကွၢ် စီၤဘံလး, ကစၢ်ယွၤစံးတၢ်န့ၣ် မ့ၢ်မနုၤတမံၤလဲၣ်. ဘၣ်ထွဲဒီးတၢ်ဂ့ၢ်ဝဲအံၤအီၤ, ဒီးစီၤဘံလးအဲၣ်ထီၣ်အတၢ်ကိၣ်လၢဝံအကျိာ်ဒီးစံးဝဲဒၣ်, လွံၢ်မိၤၡ့အဆၢဒိၣ် 23 အဆၢဖိ 17 န့ၣ်, ယွၤတမၤဘၣ်ပှၤကညီလၢအကတိၤတၢ်ကဘျံးကဘျၣ်ဘၣ်ဒီး, တမ့ၢ်ဘၣ်ပှၤကညီဖိခွါလၢကပီၢ်ယၢ်လီၤက့ၤအသးဘၣ်. စံးတၢ်ဒီးတမၤဘၣ်ဝဲဘၣ်ဧါ. ကတိၤတၢ်ဒီးတမၤဂၢၢ်မၤကျၢၤဘၣ်ဧါ. အဝဲအံၤန့ၣ် ပတဲမးလၢဝံစံးတဲစီၤပၤလၢ ကစၢ်ယွၤကတိၤတ့ၢ်တၢ်, ကစၢ်ယွၤန့ၣ် အိၣ်ဒီးအတၢ်အၢၣ်လီၤအီလီၤ, အိၣ်ဒီးအတၢ်မ့ၢ်တၢ်တီ, အဝဲအံၤန့ၣ် ပထံၣ်ဘၣ်ဝဲစ့ၢ်ကီးန့ၣ်လီၤ. အဃိဒီးကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်ယွၤလၢအသူၣ်တီသးရၣ်ဒီး မ့ၢ်ဝဲတီဝဲ, မ့ၢ်ဝဲတီဝဲ. အဝဲအံၤန့ၣ် အလီၢ်အိၣ်လၢပကဘၣ်ပာ်သူၣ်ပာ်သးအဂီၢ်နီၤ. စံးထီၣ်ပတြၢၤ 146 အဆၢဖိ 6 န့ၣ်, ပှၤလၢအတ့လီၤမူခိၣ်, ဒီးဟီၣ်ခိၣ်, ဒီးပီၣ်လဲၣ်, ဒီးကယဲၢ်တၢ်အိၣ်လၢအပူၤ, လၢအပၢၤဃာ် တၢ်မ့ၢ်တၢ်လီၤထူလီၤယိာ်, တၢ်မ့ၢ်တၢ်တီလီၤထူလီၤယိာ်, အဝဲအံၤန့ၣ်အိၣ်ဒၣ်ကစၢ်ယွၤလီၤ. ဒီးလံာ်စီဆှံတဲဒၣ်လၢ ပှၤလၢအတ့လီၤမူခိၣ်, ဒီးပှၤလၢအတ့လီၤဟီၣ်ခိၣ်စ့ၢ်ကီးန့ၣ်လီၤ. အဃိဒီး လၢပတၢ်အိၣ်မူ ပဃုစရီ, ဘၣ်ဆၣ်ဒီးပတသးပ့ၤနီၣ်ဃု ပကစၢ်ယွၤလၢအမ့ၢ်အတီ, ပကစၢ်ယွၤလၢအိၣ်ဒီးတၢ်အုၣ်က့ၤခီၣ်က့ၤလီၤတံၢ်လီၤဆဲးလၢပဝဲပှၤဟီၣ်ခိၣ်ဖိအဂီၢ်, နမ့ၢ်သ့ၣ်ညါကစၢ်ယွၤလီၤတံၢ်လီၤဆဲးန့ၣ်, နအိၣ်မူလၢဟီၣ်ခိၣ်ချၢအခဲအံၤမးန့ၣ်, နအိၣ်ဒီးတၢ်သူၣ်မံသးမံလၢလၢပှဲၤပှဲၤစ့ၢ်ကီးန့ၣ်လီၤ. လံာ်ဧ့ၤဘြံၤအဆၢဒိၣ် 6 အဆၢဖိ 18 န့ၣ်တဲဒၣ်, ဒ်သိးမ့ၢ်တၢ်ရဲၣ်တၢ်ကျဲၤခံမံၤလၢယွၤကတိၤကဘျံးကဘျၣ်တသ့ဘၣ်သတးဒီး, ပှၤလၢအဃ့ၢ်ပူၤဖျဲးဒ်သိးအကမၤန့ၢ် တၢ်မုၢ်လၢ်အိၣ်လၢအမဲာ်ညါ, ပဝဲဒၣ်အံၤ ပကန့ၢ်ဘၣ်တၢ်ခုၣ်တၢ်မုာ်ဖးဒိၣ်လီၤ. ခီပညီန့ၣ် ကစၢ်ယွၤဟ့ၣ်ပှၤတၢ်အၢၣ်လီၤအီလီၤ, ဟ့ၣ်ပှၤတၢ်ခွဲးတၢ်ယာ်န့ၣ် ပမ့ၢ်ပိာ်အခံန့ၣ် ပကဒိးန့ၢ်ဘၣ်တၢ်မုာ်တၢ်ခုၣ်ဖးဒိၣ်စ့ၢ်ကီးန့ၣ်လီၤ. ဒ်ကစၢ်ယွၤပၢၤဃာ်အတၢ်မ့ၢ်တၢ်တီအတၢ်အၢၣ်လီၤအသိးန့ၣ်, ပထံၣ်ဘၣ်စ့ၢ်ကီးလၢ စီၤပ့းတရူး လၢပှၤကညီကျါအဂီၢ်နီၤ, စီၤပ့းတရူး အဝဲနာ်က့န့ၣ် ပၢၤဃာ်ဟံးဃာ်ဝဲဒၣ်, ဒီးလၢအဝဲဒၣ် ပတဲမးလၢ လံာ်မၤတၢ်အဆၢဒိၣ် 4 န့ၣ် အဝဲတဲဖျါဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်, လၢတၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်န့ၣ်, ပှၤလုၢ်တၢ်အဒိၣ်သ့ၣ်တဖၣ်တဲအီၤ, ပှၤစဒူကဲသ့ၣ်တဖၣ်တဲအီၤ, ပှၤခိးသရိာ်စိမိၤသုးဖိအခိၣ်သ့ၣ်တဖၣ်တဲအီၤ, တဲအီၤတၢ်မနုၤလဲၣ်န့ၣ် တဘၣ်တဲကစၢ်ယ့ၣ်ၡူးခရံာ်အဂ့ၢ်လံ. တဘၣ်တဲကစၢ်ယ့ၣ်ၡူးခရံာ်အဂ့ၢ်, အဝဲတကနၣ်, တကနၣ်, တကနၣ်ဒီး ပှၤထၢနုာ်လီၤကိးညါအီၤ ဝၤမၤပျံၤမၤဖုးအီၤ, ဝၤမၤပျံၤမၤဖုးအီၤ ဒ်သိးအသုတကတိၤတၢ်ဒ်န့ၣ်, ဘၣ်ဆၣ်ဒီး စီၤပီလူးဟံးန့ၢ်အတၢ်မ့ၢ်တၢ်တီ, ဟံးန့ၢ်ဝဲဒၣ် လၢအဝဲဒၣ် ထံၣ်န့ၢ်ကစၢ်ယွၤလၢ အိၣ်ဒီးတၢ်အုၣ်က့ၤခီၣ်က့ၤလၢလၢပှဲၤပှဲၤလၢပှၤဟီၣ်ခိၣ် လီၤဆီဒၣ်တၢ်အဝဲအဂီၢ်. အဃိန့ၣ်ဒီး လံာ်မၤတၢ်အဆၢဒိၣ် 4, 19 ဒီး 20 န့ၣ်, အဆၢဒိၣ် 4 အဆၢဖိ 19, 20 န့ၣ်, ဒီးစီၤပ့းတရူးဒီးစီၤယိၤဟၣ်ကတိၤဆၢတၢ်, ဒီးစံးဘၣ်အီၤ, ပဒိကနၣ်သုကလုၢ်အါန့ၢ် ပဒိကနၣ်ယွၤအကလုၢ်လၢယွၤအမဲာ်ညါ, မ့ၢ်အတီတတီလဲၣ်န့ၣ် စံၣ်ညီၣ်သုဝဲတက့ၢ်. အဂ့ၢ်ဒ်အံၤ, တၢ်လၢပထံၣ် တၢ်လၢပနၢ်ဟူန့ၣ် ပတကတိၤဘၣ်ဒီးပအိၣ်တသ့ဘၣ်. တၢ်ကတိၤဝဲအံၤ, အဃိန့ၣ်ဒီး တၢ်လၢပဒိးတဲန့ၣ် လၢပကစၢ်ယွၤ အတၢ်မ့ၢ်တၢ်အဖီခိၣ်, ပသ့ၣ်ညါလၢတၢ်မ့ၢ်တၢ်တီ တၢ်တြီမၤတံာ်တာ်ဘၣ်ကအိၣ်ဝဲလီၤ. မ့ၢ်အိၣ်ဝဲသနာ်က့န့ၣ်ဒီး ပထံၣ်ဘၣ်လၢပှၤတၢ်မၢဖိသ့ၣ်တဖၣ်န့ၣ် အဝဲသ့ၣ် တၢ်ကကွၢ်ဆၢၣ်မဲာ်လီၤ, ကတဲဝဲဒၣ်လီၤ, ကတိၤတၢ်ဒူဒူလီၤ. အဝဲအံၤပထံၣ်ဘၣ်ဝဲစ့ၢ်ကီးန့ၣ်လီၤ. အဃိန့ၣ်ဒီး Hudson Taylor ဘၣ်နီၤ, အဝဲတဲဒၣ်ဒ်လဲၣ်န့ၣ် ကစၢ်ခရံာ်မ့ၢ် ကစၢ်ယွၤနီၢ်နီၢ်ဒီး လၢအတူၢ်သံအသးလၢယဃိန့ၣ် လၢကစၢ်ယွၤအဝဲအံၤအဂီၢ် ယတၢ်ဟ့ၣ်လီၤယသး, ယတၢ်တူၢ်ဘၣ်ခီၣ်ဘၣ်တဖၣ်အံၤ ဒိၣ်ကဲၣ်ဆိးန့ၣ် ယတဲတသ့ဘၣ်. အခီပညီန့ၣ် မ့မ့ၢ်ဒၣ်လၢကစၢ်ယွၤ အတၢ်ဒိးသံအသးလၢပဂီၢ်န့ၣ် ဒၣ်ဝဲဒၣ်တဲလီၤအသးလၢယဂီၢ်နီၤ. အဃိန့ၣ်ဒီး လၢပတၢ်တူၢ်ဘၣ်ခီၣ်ဘၣ်တဖၣ်အံၤန့ၣ် ဒိၣ်ကဲၣ်ဆိးန့ၣ် ပတဲတသ့ဘၣ်. အဃိန့ၣ်ဒီး အဝဲအံၤမ့ၢ်တၢ်မ့ၢ်တၢ်တီနီၤ. တဘျီတခီၣ်န့ၣ် ပဆိကမိၣ်လၢ ပမနုၤညါအံၤ ပတၢ်တူၢ်ဘၣ်န့ၣ်, ဘၣ်ဆၣ်ဒီးပမ့ၢ်စ့ၢ်ကွၢ်က့ၤလၢကစၢ်ယွၤအတၢ်တူၢ်တၢ်လၢပဂီၢ်, ဒီးကစၢ်ယွၤအတၢ်ပှ့ၤက့ၤပှၤ လၢတၢ်ဒဲးဘးအပူၤ, ကစၢ်ယွၤဟ့ၣ်ပှၤတၢ်အုၣ်က့ၤခီၣ်က့ၤန့ၣ် ဒ် Hudson Taylor တဲဝဲအသိးလီၤ. ယတၢ်ဟ့ၣ်လီၤယသး ယတူၢ်တၢ်ခီၣ်ဘၣ်တဖၣ်အံၤ ဒိၣ်ကဲၣ်ဆိးန့ၣ် ယတဲတသ့ဘၣ်. အဃိန့ၣ်ဒီး လၢပတၢ်အိၣ်မူ ပကဟံးဃာ် ပကစၢ်ယ့ၣ်ၡူးခရံာ်သးဘိအကျဲအကပူၤ, ဒီးတၢ်လၢပဘၣ်ညိကွံာ်န့ၣ်အိၣ်ဝဲလီၤနီၤ. ဒ်လဲၣ်န့ၣ် လၢပမ့ၢ်ပှၤခရံာ်ဖိအဃိန့ၣ် ပတဲတၢ်ဒ်သိးပှၤအဂၤတသ့, အဝဲလီၤတံၢ်လီၤ. ပလဲၤဒ်သိးပှၤအဂၤတသ့အီၤဘၣ်. ဒ်ခရံာ်ဖိအသိးန့ၣ် ပဘၣ်ညိကွံာ်တၢ်အိၣ်ဝဲလီၤ. အဝဲအံၤခရံာ်ဖိအတၢ်အိၣ်မူပတီၢ်မုၢ်, ခရံာ်ဖိအတၢ်အိၣ်မူပတီၢ်မုၢ်ဒၣ်လဲာ်န့ၣ် ပဘၣ်ညိကွံာ်တၢ်အိၣ်ဝဲ, ပဘၣ်ညိကွံာ်. တနံၤညါအံၤန့ၣ် အဒိန့ၣ် လၢ မုၢ်နံၤဒိၣ်တၢ်ဘူၣ်တၢ်ဘါအဆၢကတီၢ်န့ၣ် တၢ်ရဲၣ်တၢ်ကျဲၤအဂုၤအဂၤလၢကအိၣ်ဝဲ လၢမူးပှဲၤ ပှၤခရံာ်ဖိဘၣ်ညိကွံာ်လီၤ. အဝဲအံၤပထံၣ်ဘၣ်ဒ်န့ၣ်, အဃိန့ၣ်ဒီး ပှၤပတီၢ်မုၢ်ဒၣ်လဲာ်န့ၣ် ဘၣ်ညိကွံာ်အသးလီၤ. ဒီးဒ်န့ၣ်အသိးန့ၣ် ပထံၣ်ဘၣ်စ့ၢ်ကီးလၢ ပဝဲပှၤစူၢ်က့ၤနာ်က့ၤတၢ်အတၢ်အိၣ်မူန့ၣ် တုၤမ့ၢ် ခရံာ်လၢပဂီၢ် မံမ့ၢ်တၢ်နီၢ်နီၢ်န့ၣ် တၢ်ခဲလၢာ်ဆီတလဲအသးလီၤ. နတၢ်ပာ်သူၣ်ပာ်သး နတၢ်ဆိကမိၣ်ဆိကမး ခဲလၢာ်လီၤ. နတၢ်သူၣ်ခုသးခု အဝဲအံၤမ့ၢ်တၢ်လၢအကါဒိၣ်စ့ၢ်ကီးန့ၣ်လီၤ. အဃိဒီး ပထံၣ်ဘၣ်လၢ သူၣ်လီၤသးလၢတၢ်မ့ၢ်တၢ်တီန့ၣ် အဝဲ တဲတဝီန့ၣ် အခိၣ်တီအိၣ်လၢသူၣ်လီၤသးလၢတၢ်မ့ၢ်တၢ်တီ, ဒီးဖဲအံၤန့ၣ် ယဒိးတဲ တၢ်မ့ၢ်တၢ်တီတခါအဂီၢ်နီၤ. ယဒိးမ့ၢ်တၢ်မ့ၢ်တၢ်တီတခါန့ၣ် ဖဲလၢယအိၣ်လၢတၢ်အိၣ်ဖှိၣ်အတၢ်ဖံးတၢ်မၤန့ၣ် တလါတဘျီန့ၣ် ပအိၣ်လၢ ပအိၣ်ဖှိၣ်ရိဖှိၣ်, ပအိၣ်ဖှိၣ်ရိဖှိၣ်ဒီး ဖူသရၣ် စၣ်တ့ၣ်န့ၣ် ပသ့ၣ်ညါဘၣ်အိၣ် ပှၤသးပှၢ်ဖူသရၣ်စၣ်တ့ၣ် အသး 80 ဘျဲၣ် အခးဆူၣ်ဒိၣ် အနၢ်တဃုနီၣ်ဝဲဒၣ်သိလ့ၣ်, ပမ့ၢ်အိၣ်ဖှိၣ်န့ၣ်, ပမ့ၢ်အိၣ်ဖှိၣ်န့ၣ် ပတဲအီၤ အဝဲတနၢ်ဟူဘၣ်, အဝဲမ့ၢ်တဲဒီးပတနၢ်ဟူဘၣ်. နကလဲၤ နတၢ်သးခုကစီၣ်န့ၣ် နကလဲၤဖဲလဲၣ် သးကလဲၤလၢအဆွဲမး, ပနၢ်ပၢၢ်လၢအိၣ်လၢတခါန့ၣ်မ့ၢ်နီၤ, အင်းစိန်တစ်ဖက်ကမ်း န့ၣ်စ့ၢ်ကီးနီၤ. ဝဲနၤအံၤန့ၣ် ဒ်သးစၢ်အသိးန့ၣ် နကတိၤတၢ်လၢအဆင်တပြေ အဝဲတဲနၤအံၤနတနၢ်ဟူ, ဒီးပကတဲမးလၢ ပှၤ လဲၤအတၢ်စ့အတၢ် ပတသ့စိတ်ဝင်စားဘၣ်, မ့ၢ်ဘၣ်တဲန့ၣ်, မ့ၢ်ဘၣ်လဲၤ အဝဲနာ်က့န့ၣ် အတၢ်မၤန့ၣ်မၤဒ်န့ၣ်လီၤ. ဘၣ်ဆၣ်ဒီး ဖဲလၢယမၤတၢ်လၢကီၢ်သရၣ်သမါကရၢဒီး အပူၤကွံာ် 10 နံၣ်လီၤ. ယလဲၤဆူ မအူပင်ကဝီၤ, ယလဲၤဆူမအူပင်ကဝီၤဒီး သရၣ်လၢကဒိးပာ်စုန့ၣ် ယဘၣ်ကိးကး, ကိးကးဒီး ယဘၣ်သံကွၢ်အီၤလီၤ. ယနုာ်လီၤလၢတၢ်မၤအစုဒီး ယထံၣ်တၢ်မနုၤန့ၣ် ဖူစၣ်တ့ၣ်အဂီၢ် ဖူစၣ်တ့ၣ်အဂီၢ်, ဒီးသရၣ်မုၣ်လၢကဒိးပာ်စု ယသံကွၢ်အီၤ, ယကသံကွၢ်နၤတဘီလီၤ. နတၢ်မၤအံၤစုဒီးဖူဝဲအံၤန့ၣ်, ဖူဝဲအံၤန့ၣ် တၢ်မနုၤလဲၣ်, ဘၣ်ထွဲလိာ်သးဒ်လဲၣ်, သးတဲယၤတဘီ, ယသံကွၢ်ဒ်သိးအမဲာ်ထံလီၤလီၤ, အမဲာ်ထံလီၤ, ဖူဝဲအံၤလီၤ. အဝဲတဲ သူအရ့ဒိၣ်, သူအရ့ဒိၣ် တဲပတဲမးလၢ ခီဖျိလၢဖူန့ၣ် ဖဲန့ၣ်အဆၢကတီၢ် 80 ဘျဲၣ်, ဟးထီၣ်ဟးလီၤတၢ်ဒ်န့ၣ် ဘၣ်သ့ၣ်သ့ၣ်ဂီၢ်နီၤ ပကတဲမးလၢ အဝဲထံၣ်ဝဲ တၢ်လီၢ်ဝဲအံၤန့ၣ်, တၢ်လီၢ်ဝဲအံၤန့ၣ် တၢ်အိၣ်မူအတၢ်မ့ၢ်တၢ်တီသ့ၣ်တဖၣ်, ခရံာ်အတၢ်မ့ၢ်တၢ်တီသ့ၣ်တဖၣ် ကြၢးသူၣ်လီၤအသးလီၤ. ပတၢ်အိၣ်ဖှိၣ်မ့ၢ်နၢ်ပၢၢ်တၢ်ပၢၢ်ပၢၢ် အဝဲမၤဒ်န့ၣ်လီၤ. တတဲကိၢ်တဲဂီၤတၢ်မနုၤဘၣ်. ဒီးခံဒုဒုယလဲၤဧါလီၤ. ယလဲၤဒီး ယထံၣ်တၢ်အိၣ်ဖှိၣ်တဖုဧါလီၤ. အဝဲနကိးကး ယထံၣ်တၢ်အိၣ်ဖှိၣ် ယသံကွၢ်ဒ်န့ၣ်လီၤ. ဒီးအဝဲအံၤန့ၣ် ပထံၣ်ဘၣ်လီၢ်လၤဟ့တၢ်အိၣ်ဖှိၣ်ဒီး သ့ၣ်စၤယံး ကညီဘျဲထံတၢ်အိၣ် အဃိန့ၣ်ဒီး တၢ်လၢ ယသံကွၢ် သရၣ်လၢကပာ်စုနၤအံၤန့ၣ် အဝဲတဲတၢ်ဒ်န့ၣ်လီၤ. ဃုတၢ်အဝဲအံၤန့ၣ်လၢအဟဲမၤတၢ်ဘၣ်. အဃိန့ၣ် ယဲယထံၣ်လၢတၢ်မနုၤလဲၣ်, လၢပစိၤပဆၢန့ၣ် ပဖူဝဲအံၤတအိၣ်လၢၤဘၣ်. ဘၣ်ဆၣ်ဒီး အဝဲဒၣ်သ့ၣ်ညါလၢ တၢ်မ့ၢ်တၢ်တီတခါအံၤ, ခရံာ်အတၢ်မ့ၢ်တၢ်တီတခါအံၤန့ၣ် အဝဲအဒိးသူၣ်လီၤဝဲဒၣ်, အဒိးသူၣ်လီၤဝဲဒၣ်, သူၣ်လီၤဝဲဒၣ်ဒီး ယတၢ်နၢ်ပၢၢ်န့ၣ် တသ့ယံၤအီၤဘၣ်, အဝဲစ့ၢ်အီၤလီၤ. အဃိန့ၣ်ဒီး တၢ်လၢပထံၣ်ဘၣ်တၢ်မနုၤလဲၣ်န့ၣ် ဒ်သိးသရၣ်ယူဒၤသးအတၢ်ကတိၤအဂီၢ်နီၤ, သရၣ်ယူဒၤသးအတၢ်ကတိၤန့ၣ် အဝဲတဲဒၣ်န့ၣ် တၢ်ထူၣ်ဘၣ်ခီၣ်ဘၣ်ဒီးတၢ်မၤနၢၤခံမံၤအံၤ လဲၤအသးသဃဲၤသဃဲၤန့ၣ်လီၤ. နတအိၣ်ဒီးတၢ်ထူၣ်ဘၣ်ခီၣ်ဘၣ်နာ်သက့, နမ့ၢ်အိၣ်ဒီးတၢ်မၤနၢၤန့ၣ် သ့ၣ်ညါလၢပှၤလၢနမဲာ်ညါအစိၤတဖၣ်တူၢ်ဘၣ်ခီၣ်ဘၣ်တၢ်အဃိလီၤ. နမၤနၢၤတၢ်န့ၣ် နဘၣ်သ့ၣ်နီၣ်ထီၣ် နမိၢ်နပၢ်ဖံဖု, ဒီးအဂၤတမံၤတဲဒၣ်ဒ်လဲၣ်န့ၣ် နမ့ၢ်ပှၤလၢအတူၢ်ဘၣ်ခီၣ်ဘၣ်နာ်သက့, နမ့ၢ်တဒိးန့ၢ်ဘၣ်တၢ်မၤနၢၤန့ၣ် သ့ၣ်ညါလၢပှၤလၢနလီၢ်ခံတဖၣ် ကမၤနၢၤတၢ်အဂီၢ်လီၤ. အဝဲ ဖးလံာ်ဝဲဒီးယထံၣ်လၢ ဖုစၣ်အတၢ်အိၣ်မူမ့ၢ်နီၤ, ဖုသရၣ်စၣ်မ့ၢ်နီၤ, သရၣ်စၣ်တ့ၣ်အတၢ်အိၣ်မူ ဖဲယတၢ်မၤဘၣ်တယတဲဒ်ဒီး အဖိလံၤသ့ၣ်တဖၣ်လၢကအိၣ်ဘၣ်သ့ၣ်သ့ၣ်အိၣ်သ့အီၤလီၤမ့ၢ်နီၤ, ပမ့ၢ်ပှၤအံၣ်စ့ၣ်ဖိဒၣ်. အဃိန့ၣ် ယစံးဆိကမိၣ်တၢ်မနုၤန့ၣ် အိ တၢ်ဝဲအံၤန့ၣ် ကစၢ်ယွၤသူအီၤလီၤဘီလီၤမုၢ်လီၤ. ယဲတတူၢ်ထီၣ်ဘးထဲန့ၣ်ဘၣ်. အဂၤန့ၣ်ကိးဒ်အန့ၣ် ယလဲၤတုၤအခံဖုလီၤ. ဒီးဆူညါတခါန့ၣ်ဒီး သးထီၣ်သးတၢ်သးကံၢ်စီ, ဖဲအံၤဒုး ပှၤကညီတဂၤ လၢအလၢပှဲၤဒီးကစၢ်ယွၤအကလုၢ်ကထါ တၢ်မ့ၢ်တၢ်တီန့ၣ် ကသးထီၣ်ဝဲသးအတၢ်သးန့ၣ်လီၤ. ပှၤကညီတဂၤလၢအလၢပှဲၤ အဝဲအံၤန့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် ကသးထီၣ်ဝဲသးအတၢ်သးန့ၣ်လီၤ. ဒီးဖဲအံၤန့ၣ် လံာ်ကလၤတံအဆၢဒိၣ် 5 အဆၢဖိ 22, 23 န့ၣ် ဖဲမ့ၢ်ကပနၢ်ဟူ တၢ်အဲၣ်တၢ်ကွံ တၢ်သူၣ်ခုသးခု တၢ်ဃူတၢ်ဖိး တၢ်ဝံသးစူၤ တၢ်သူၣ်စူၤသးစူၤ တၢ်မၤဂ့ၤတၢ် တၢ်စူၢ်တၢ်နာ် တၢ်ဆီၣ်လီၤပသး တၢ်ကီၢ်သူၣ်ကီၢ်သး အဝဲအံၤန့ၣ် အဝဲအံၤန့ၣ် ကဘၣ်အိၣ်လၢ ပမၤတၢ်သးခုကစီၣ်, ကဘၣ်အိၣ်လၢ ပပူၤ, ပတၢ်အိၣ်ဖှိၣ်ပူၤနီၤ. အဝဲအံၤန့ၣ် စီၤပီလူးစံးဘၣ်ပှၤကလၤတံဖိသ့ၣ်တဖၣ် ဒ်သိး ကအိၣ်ဒီးခရံာ်အသးလၢ သးအတၢ်သးတဖၣ်န့ၣ်လီၤ. မ့ၢ်သးအသးတဖၣ်လၢအပှဲၤဒီးတၢ်အကံၢ်အစီ, တၢ်သိၣ်တၢ်သီလၢကထီဒါအီၤ တအိၣ်ဘၣ်နီတမံၤဘၣ်. ဖဲန့ၣ် C.H. န့ၣ် Spurgeon အတၢ်ကတိၤနီၤ, နနီၢ်ကစၢ်ဒၣ်ဝဲ နတသးအိၣ်သးထီၣ်သးအတၢ်သး, နတဆၢလၢသးအတၢ်သးကအါထီၣ်လၢနပူၤန့ၣ်, နနီၢ်ကစၢ်ဒၣ်ဝဲ နပူၤဖျဲးဒီးတၢ်အိၣ်မူလၢအဘၣ်ကိၢ်ဘၣ်ဂီၤ, တၢ်ကီတၢ်ခဲတဖၣ်န့ၣ် ကဲထီၣ်တၢ်ဆိကမိၣ်န့ၣ်လီၤ. အဃိဒီးမ့ၢ်တဲလၢပယီၤကျိာ်န့ၣ် နတမ့ၢ်ပှၤတဂၤလၢ ဆၢလၢ တၢ်ကသူထီၣ်သးထီၣ်, ဒ်သိးနကသးထီၣ်လၢသးအတၢ်သး နတဆၢန့ၣ်, အဝဲအံၤန့ၣ် နတဲလီၤနသးလၢနပူၤဖျဲးဒီးတၢ်ကီတၢ်ခဲန့ၣ်, အဝဲအံၤန့ၣ် ပယီၤဖိကတဲလၢ သံသယဖြစ်စရာ, တွေးကြည့်ရင် သံသယ, အခီပညီန့ၣ် တၢ်လၢပဒိးတဲန့ၣ် ဒ်သရၣ် Spurgeon တဲဝဲအသးန့ၣ်, နနီၢ်ကစၢ်ဒၣ်ဝဲနဘၣ်ဂၢၢ်ကျၢၤ, နတၢ်ဂၢၢ်ကျၢၤဝဲအံၤန့ၣ် နဘၣ်ဟ့ၣ်ခီဟ့ၣ်နီၤတၢ်, နဘၣ်မၤအါထီၣ်တၢ်. ဒီးဖဲအံၤန့ၣ် လၢတၢ်ဂ့ၢ်ဝဲအံၤန့ၣ် ယဃုထၢတၢ်ဂ့ၢ်တခါ, တၢ်ဂ့ၢ်တခါန့ၣ် ပကီၢ်ဖိကီၢ်လံၢ်ညါတနီၤနီၤ တသ့ၣ်ညါအီၤ, တသ့ၣ်ညါအီၤ. အဝဲန့ၣ် ယဒိးတဲဒၣ်ဘျီၣ်ရူဖိအဂ့ၢ်, တၢ်လၢဘျီၣ်ရူဖိ ကီၢ်တကူၣ်အဘျီၣ်ရူဖိန့ၣ် ယထံၣ်လၢသးတၢ်သးခွံဖျၢၣ်အိၣ်ဖဲန့ၣ်, တမ့ၢ်ထဲခိၣ်နၢ်ဘၣ်, ခဲလၢာ်ခဲဆ့လီၤ. ဝံသးစူၤလိာ်သကး, တၢ်အဲၣ်တၢ်ကွံအိၣ်ဖဲန့ၣ်, တၢ်သူၣ်စူၤသးစူၤန့ၣ်, လၢန့ၣ်ကီၢ်ဃ့လီၤအံၤ, မၤအီၤလီၤ, မၤအီၤလီၤ, မၤဝဲတခါတခါတခါ, တၢ်ဝဲန့ၣ်ကစၢ်ယွၤမၢပှၤန့ၣ် ပတနၢ်ပၢၢ်, ပတနၢ်ပၢၢ်. ဘၣ်မနုၤပသ့ၣ်ညါလၢပကဘၣ်တူၢ်လိာ်ခွ့ၡၢၣ် 2013 န့ၣ်, နတၢ်လီၤမးတအိၣ်, ပှၤအါဂီၢ်ဒံး, ဒီးဖဲန့ၣ်န့ၣ် ဆၣ်ဃူဆၣ်ဃူတၢ်လီၢ်တအိၣ်ဒီး, ကဲပကဘီလီၤ, ပကဘီလီၤတၢ်လီၢ်ဖိတခါမ့ၢ်နီၤ, လၢပကတူၢ်လိာ်ခွ့ၡၢၣ်ကသ့အဂီၢ်, လၢ engineer န့ၣ် ဒွးလီၤအကလီၢ် 400,000, အကလီၢ် 400,000 အဃိန့ၣ်, မ့ၢ်နထံၣ်ထံၣ်ဖု, စိၤဖဲန့ၣ်ဒီးမ့ၢ်ဘၣ်တဲ 100 နကဃူလီၤတညီ, အခဲအံၤ 400,000 အကလီၢ် 400,000, ဒီးတၢ်ဆိကမိၣ်ယဲန့ၣ် အါကံလီၤမ့ၢ်နီၤ, တၢ်ဆိကမိၣ်အါကံလီၤ. တၢ်ဆိကမိၣ်န့ၣ် ပမ့ၢ်ဘၣ်တဲန့ၣ် တၢ်ဝဲအံၤန့ၣ် ကီၢ်တကူၣ်ခိၣ်နၢ်ယဲကမၤဒ်, တၢ်ဝဲအံၤန့ၣ် ဝံၤဒီးကသုမနုၤလဲၣ်, က maintain အီၤဒ်လဲၣ်, တၢ်ဝဲအံၤဝဲတၢ်လဲၤဘူးလဲၤစ့ဒီး ပမ့ၢ်လဲၤသူလီၤတၢ်သးခုကစီၣ်န့ၣ် ကကဲဘျုးထဲလဲၣ်, ပတဲလၢဝေဖန်မှုပိုင်းမ့ၢ်နီၤ, တနီၤနီၤကွၢ်တၢ်လၢ ပမဲာ်သးလိၤလိၤလၢတဲလီၤ. အဃိန့ၣ်ဒီး ခီဖျိလၢသးအတၢ်သးခွံဖျၢၣ် အိၣ်ဝဲအဃိန့ၣ် ပကတဲလၢပကီၢ်တကူၣ်လီၤ. ပကီၢ်တကူၣ်အဖိလံၤခဲလၢာ် အိၣ်ဝဲ, ဖဲမုၢ်ကတၢ်ခွံဘီန့ၣ် ဘျးဝဲဘျးဝဲဘျးဝဲ အဃိန့ၣ်ဒီး တၢ်ကဲထီၣ်လိာ် အဃိန့ၣ် Frank Ambrose ဖိအတၢ်ကဲထီၣ်လိၣ်ထီၣ်အံၤန့ၣ် ယအဲၣ်ဒိးပာ်ဖျါထီၣ်တၢ်ဂ့ၢ်ဖိတဆၢတမှဲၤလီၤ. ဘျီၣ်ရိဖိပှ့ၤဒီး ပှၤဘီန့ၢ်ဘၣ်ပှၤပယီၤဖိန့ၣ်, ပှၤပယီၤဖိန့ၣ် သးလီဘၣ် လံာ်ပတြၢၤဖိတၢ်ဖိဒ်ဆါဝဲနီၤ, အမံၤအသၣ်ကအိၣ်လၢဘျီၣ်ရိဖိပူၤ, ဒီးဖဲန့ၣ် ပကမံးတံာ်ဆိကမိၣ်ဝဲဒၣ်, ပကကွဲးမတၤအမံၤလဲၣ်, ပှၤမတၤပနဲၣ်လဲၣ်, မတၤပာ်လီၤနီၢ်ခိဆူလဲၣ်ဘၣ်နီၤ. ဒ်န့ၣ်အသိး engineer မတၤလဲၣ်, မတၤတီခိၣ်ရိၣ်မဲလဲၣ် တၢ်သ့ၣ်တဖၣ် ဒီးပကကွဲးစံးဘျုးတၢ်ဒ်အံၤန့ၣ် ပကမံးတံာ်ကပၤဒံးဧါ. ဒီးကမံးတံာ်န့ၣ် အဝဲသ့ၣ်စံၣ်ညီၣ်အၢၣ်လီၤဝဲဒၣ်ဒ်လဲၣ်. ပကဘၣ်စံးဘျုးကစၢ်ယွၤလီၤ. တၢ်လၢပကဘၣ်စံးဘျုးကစၢ် ခံမံၤတမံၤ ပကဘၣ်စံးဘျုးပကီၢ်ဖိကီၢ်လံၤလီၤ. နဲနလီၢ်ယဲယလီၢ်န့ၣ် နမၤသကိးတၢ်လီၤ. အဝဲန့ၣ်ပတကွဲးတၢ်မနုၤမး. အဝဲန့ၣ်ပမ့ၢ်လဲၤလၢဘျီၣ်ရိဖိန့ၣ် ပတထံၣ်ဘၣ် ပတထံၣ်ဘၣ် လံာ်မဲာ်ဖျၢၣ်ဒ်အံၤသ့ၣ်တဖၣ်. ပမ့ၢ်ထံၣ် ပဖုကီၢ်ခိၣ်ဒုးတဲဝဲဒၣ် ဖုသရၣ်ဒိၣ်တၢ်တဲဝဲ ပအဲၣ်ဒိးလၢတၢ်လီၢ်ဝဲအံၤန့ၣ် ပကွၢ်တၢ်သးဒီး ပကထံၣ်ကစၢ်ယွၤအစိကမီၤ, ကစၢ်ယွၤအတၢ်သးအိၣ်ပှၤ. ခံမံၤတမံၤန့ၣ် ပထံၣ်ဘၣ်မနုၤလဲၣ်န့ၣ် Taiwan missionary တဖုဟဲအိၣ်သကိး, ဟဲအိၣ်သကိးပှၤဒီး ကွၢ်ဝဲကီၢ်တကူၣ်ဝဲလီၤ. ကွၢ်ဝဲကီၢ်တကူၣ်ဝဲလီၤ. တဲဒၣ်ဒ်လဲၣ်, ပထံၣ်ဘၣ်သုတၢ်စူၢ်တၢ်နာ်, တၢ်မၤဂ့ၤတၢ်, တၢ်ဝံသးစူၤတၢ်ပာ်ဖျါဝဲလၢတၢ်သူၣ်ထီၣ်ဝဲအံၤအဖီခိၣ်လီၤ. ပသးခုဘၣ်မ့ၢ်နီၤ, ပသးခုဘၣ်. အဝဲပကီၢ်ဖိကီၢ်လံၤခဲလၢာ်မၤသကိးတၢ်န့ၣ်လီၤ. ဆူညါတခါန့ၣ် ဒီးတဲပျးန့ၣ်, ဖဲပကီၢ်တကူၣ် Frank ဘီထီၣ်အခါန့ၣ် တၢ်ဆိကမိၣ်ဝဲအါမံၤအါ ဖဲမ့ၢ်ကယတဲတစဲးအံၤ, ယတဲတစဲးအံၤ, ဒီးတၢ်ဒ်န့ၣ်သ့ၣ်တဖၣ်အိၣ်ဝဲသနာ်က့န့ၣ် ပသရၣ်ဒိၣ်တဂၤန့ၣ် အဝဲတဲဝဲဒၣ်ပခိၣ်ပနၢ်တဂၤမ့ၢ်နီၤ, တဲဝဲဒၣ်ဒ်လဲၣ်န့ၣ်, ဒ်သိးဖဲမ့ၢ်ကယယဲၢ်ထီၣ်တခါတခါန့ၣ်, ဒီးဖဲန့ၣ်ခါဒုးတၢ်မၤတကဲထီၣ်ဒ် အိၣ်ဒံးဒၣ်တစဲးဖိ, အဝဲက့ၤစံးဆၢတၢ်ဖိယဘၣ်သူၣ်ဘၣ်သး, အဝဲစံးဆၢ တၢ်သူၣ်ထီၣ်ဒ်အံၤဆါန့ၣ် သရၣ်ဧၢ, နတၢ်စူၢ်တၢ်နာ်မံတအိၣ်န့ၣ် နဘီတဘူၣ်ဘၣ်. အဝဲစံးဆၢက့ၤ အဝဲအံၤမ့ၢ်ပကတဲမးလၢ အဝဲအံၤတၢ်စူၢ်တၢ်နာ် ပာ်ထွဲဖဲန့ၣ်မ့ၢ်နီၤ, ခိၣ်နၢ်သ့ၣ်တဖၣ် ကီၢ်ဖိကီၢ်လံၤသ့ၣ်တဖၣ် ဆၢမုၢ်လၢ်ဝဲဒၣ်, အဝဲအံၤပထံၣ်ဘၣ်ဒ်န့ၣ်, ဒီးအခဲအံၤန့ၣ်တၢ်ကဲဘျုးကဲဖှိၣ်, ဒ်သိးပခိၣ်တီဆံးခါတခါတဲဒၣ်, သးထီၣ်သးတၢ်သၣ်ကံၢ်စီဝဲ, အခဲအံၤန့ၣ် အခဲအံၤန့ၣ် ပထံပကီၢ်အတၢ်အိၣ်သးန့ၣ် ပသ့ၣ်ညါမး, နကပာ်ဖှိၣ်ထီၣ်သးကညီဧါ, ကီၢ်ပယီၤဘျဲထံခွ့ရှဲ, ပှၤကညီဘျဲထံခွ့ရှဲ ဟဲအိၣ်ဖှိၣ်ရိဖှိၣ်ဖဲန့ၣ်လီၤ. တၢ်အိၣ်ဖှိၣ်ရိဖှိၣ် NGO, INGO တၢ်ပျၢ်ကၠိအစုံလီၤ. ပကဝီၤအတၢ်အိၣ်ဖှိၣ်ရိဖှိၣ်ကီခဲ ပလဲၤအိၣ်ဖှိၣ်ဖဲန့ၣ်, ပကီၢ်တၢ်အိၣ်ဖှိၣ်ရိဖှိၣ်ကီခဲ ပလဲၤအိၣ်ဖှိၣ်ဖဲန့ၣ်, ကဲဘျုးကဲဖှိၣ်ဒိၣ်မးန့ၣ်လီၤ. အဝဲတၢ်လၢယအဲၣ်ဒိးပာ်ဖျါ လၢသးထီၣ်တၢ် သးထီၣ်တၢ်, လၢတၢ်လၢအကျါတခါန့ၣ် ယအဲၣ်ဒိးတဲတခါန့ၣ်, ယအဲၣ်ဒိးတဲတခါန့ၣ် ယလဲၤဆူတၢ်ဘၣ်ထွဲဒီးတၢ်ကရၢကရိအီၤနီၤ, ယလဲၤဆူတၢ်ဘၣ်ထွဲဒီးတၢ်ကရၢကရိန့ၣ်, ယထံၣ်ဘု MBC အခိၣ်နၢ်တဂၤ တဲဝဲဒၣ်အီၤနီၤ, တဲဒၣ်ဒ်လဲၣ်, ကျွန်တော်တို့ ရန်ကုန်အနီးသာသနာကို သင်ခန်းစာယူရမယ်. သူတို့ အဆောက်အဦးတစ်ခုဆောက်တယ်။ အကုန်အဆင်ပြေသွားတယ်။ နမၤတၢ်သ့ပေါ့နော်။ ဒါတွေဟာ ကျွန်တော်တို့ကို လမ်းပြတာ. အဝဲတဲဒၣ် အဃိန့ၣ်ဒီး ယနၢ်ဟူဘၣ်ကီၢ်ပယီၤဘျဲထံခွ့ဆၢအခိၣ်နၢ်, ပှၤကညီဘျဲထံခွ့ဆၢအသရၣ်သမါနၢ်အံၤ ယနၢ်ဟူ, ပအိၣ်လၢ KBTS ကၠိဖိလီၢ်လံၤအဆၢဒီး ပသရၣ်ဒိၣ်တဂၤတဲဝဲဒၣ် ပကဘၣ်မၤလၢပခွ့ဆၢအတၢ်ဖံးတၢ်မၤအကျါန့ၣ်, ပကဘၣ်ကွၢ်လိတၢ်ဝဲန့ၣ်, တၢ်သူၣ်ထီၣ်ဝဲန့ၣ်ဝံၤဒီးဃီဒီး တၢ်မၤအိၣ်မၤတီၢ်သ့ၣ်တဖၣ်န့ၣ် ပဘၣ်ဟ့ၣ်ပေါ့နော်. အဝဲန့ၣ် မၤသကိးတၢ်လၢယၤလၢတၢ်ရဲၣ်တၢ်ကျဲၤတခါဒီး ခွ့ဆၢတၢ်ရဲၣ်တၢ်ကျဲၤဟ့ၣ်ဘၣ်ဝဲ, အဃိန့ၣ်ဒီး အဝဲထံၣ်ဘၣ်ဝဲဒ်န့ၣ်. အဃိန့ၣ်ဒီးတၢ်လၢယအဲၣ်ဒိးတဲန့ၣ် တနံၤညါအံၤန့ၣ် ပကီၢ်ဖိကီၢ်လံၤသ့ၣ်တဖၣ် ပကီၢ်တၢ်အိၣ်ဖှိၣ်သ့ၣ်တဖၣ် မၤသကိးတၢ်န့ၣ် ဒ်သးတၢ်သးခွံဖျၢၣ်န့ၣ် အခဲအံၤန့ၣ် ပမ့ၢ်အိၣ်လၢဖဲအံၤ ပမ့ၢ်တထံၣ်ဘၣ်သနာ်က့န့ၣ်ဒီး ပတၢ်မၤသ့ၣ်တဖၣ်န့ၣ်လၢန့ၣ် မူထီၣ်ဝဲ, သူထီၣ်ဝဲ, သးထီၣ်ဝဲ, ကဲဘျုးကဲဖှိၣ်ဒိၣ်မး, ဒီးအဝဲမ့ၢ်တၢ်လၢ ပကဘၣ်ပာ်သူၣ်ပာ်သးလီၤ. တၢ်ဒ်သ့ၣ်တဖၣ်န့ၣ် ပကဘၣ်ဒုးအိၣ်ထီၣ်လၢပနီၢ်ကစၢ်ဒၣ်ဝဲ, ပတဘၣ်ဒုးအိၣ်ထီၣ်လၢ ပတၢ်အိၣ်ဖှိၣ်ပူၤ အဝဲအံၤမ့ၢ်တၢ်လၢအကါဒိၣ်စ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ် 15 အဆၢဖိ 8 န့ၣ်, လၢသုသၣ်ထီၣ်အါမးအဃိန့ၣ်, ယပၢ်အလၤကပီၤအိၣ်ဖျါထီၣ်, ဒီးသုကကဲထီၣ်ယပျဲၢ်ယဘီၣ်လီၤ. ဒီးသုကကဲထီၣ်ယပျဲၢ်ယဘီၣ်လီၤ. တၢ်ဒိၣ်လၢခံန့ၣ်, တနံၤအံၤပစိၤအမီထိၣ်စံးဘၣ်ပှၤအသိး, တၢ်သူၣ်လီၤပသးလၢတၢ်မ့ၢ်တၢ်တီလၢအမ့ၢ် ကစၢ်ယွၤဒီးအကလုၢ်ကထါအံၤ, ကမ့ၢ်တၢ်မၤကျၢၤ မၤထီၣ်မၤထီဒီးမၤလၢမၤပှဲၤ ပဝဲဒၣ်ပတၢ်အိၣ်မူစ့ၢ်ကီးန့ၣ်လီၤ. ပိာ်ထွဲထီၣ်အခံန့ၣ်, တၢ်အိၣ်မူလၢအလၢပှဲၤအံၤ, ကဒုးသုထီၣ်သၣ်ထီၣ်ပှၤလၢသးအတၢ်သၣ်အဃိန့ၣ်, ကဒုးလီၣ်ဖျါထီၣ်ပတၢ်အိၣ်မူလၢအဃံလၤ, ဒီးဂ့ၤ တၢ်အိၣ်မူဃံလၤ ဒိဂ့ၤတဲာ်ဘၣ်, ဒီးခရံာ်ဖိနီၢ်, ခရံာ်ဖိစံၣ်နီၣ်တဂၤ အတၢ်မ့ၢ်တၢ်အသိးန့ၣ်လီၤ. အဃိဒီး, တၢ်အံၤဆိဝဲဒီးပသးလီၤ, မ်ပကလဲၤထီၣ်ပှဲၤထီၣ်သကိး, ဒ်ပမီထိၣ်အံၤခီဖျိယွၤအတၢ်ဘၣ်သး ကအိၣ်လၢကအိၣ်ပှဲၤလၢပပူၤအသိးန့ၣ်, သူၣ်လီၤသးလၢတၢ်မ့ၢ်တၢ်တီ, သၣ်ထီၣ်သး တၢ်သးကံၢ်စီ, မ်ကစၢ်ကဆိၣ်ဂ့ၤဘၣ်ကလုၢ်ကထါ, ဒီးကစၢ်ကဆိၣ်ဂ့ၤဘၣ်ပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.